လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တဟါညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ AEC Asia News အတၢ်ကစီၣ်တခါ အဝဲကွဲးလီၤဝဲဒၣ်တၢ်ကစီၣ်တခါအံၤ ဘၣ်ဃးဒီးပှၤဖီၣ်ဝဲဒၣ်ကသံၣ်မူၤဘှီး လၢမဲဆီး တၢ်ရ့လိာ်မုာ်လိာ်အတိၤ တိၤခိၣ်တဘိ ဒီးပှၤလၢ ဘၣ်တၢ်ဖီၣ်အချုးတဂၤန့ၣ် တဲဝဲဒၣ် အမဲာ်ဘျီၣ်တပၤ ဒီးအစုတူာ်တပၤန့ၣ်လီၤ. အဝဲန့ၣ်ဒီး တၢ်ကစီၣ်လၢယကတဲဂုာ်သု တၢ်ကစီၣ်ခိၣ်တီန့ၣ် AEC Asia News ကွဲးလီၤဝဲဒၣ်ကကါအံၤ တဲဝဲဒၣ် จับยาบ้าคาด่านพรมแดนแม่สอดเกือบแสนเม็ด คนตาบอดแขนด้วนชาวพม่าส่งยา จับคนไทยรับยาคาด่านได้พร้อมกัน အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ်လၢ ဖီၣ်ဝဲဒၣ်ကသံၣ်မူၤဘှီး လၢတၢ်ရ့လိာ်မုာ်လိာ်အတိၤ ဘူးကတုၤအဖျၢၣ်တကလီခီတဲဝဲဒၣ်, ဒီးပှၤလၢအဆှၢကသံၣ်န့ၣ် မ့ၢ်ဝဲဒၣ်ပှၤလၢအမဲာ်ဘျီၣ်ဒီးအစုတူာ် ကဲဝဲဒၣ်ပှၤကီၢ်ပယီၤဖိ, ဖီၣ်ဃုာ်စ့ၢ်ကီးဝဲဒၣ်ဒီးပှၤလၢဟဲဟံးကသံၣ်ပှၤယိၤတဂၤန့ၣ်လီၤ. အဝဲန့ၣ်တၢ်ကစီၣ်ခိၣ်တီလၢပှၤကညီအကျိာ် တၢ်ကစီၣ်ကွဲးလီၤဝဲဒၣ်ဖဲ 14 6 2025 အတၢ်န့ၣ်ဖဲအပူၤကွံာ် 15 မံးနံးဒံးလီၤ. ဖဲယဆ့ၣ်နီၤဖးတၢ်ခါအံၤန့ၣ်ဒီး မုၢ်ဃ့ၢ်လီၤ 5 နၣ်ရံၣ်, အတၢ်န့ၣ်ဒီးကဘၣ်ဝဲဒၣ်ဖဲ 4 နၣ်ရံၣ် 45 မံးနံး ကပိာ်ကပၤဖဲန့ၣ်န့ၣ်လီၤ. ကဲ တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ, တဲဝဲဒၣ်ဖဲတၢ်တနံၤညါအံၤ 14 6 2025 လၢယိၤ အတၢ်သမံသမိးအတြဲၤ ဖဲန့ၣ်န့ၣ်ဒီး ပၣ်ဃုာ်ဝဲဒၣ်ဒီးမဲဆီးအပၢၤကီၢ်, ပၣ်ဃုာ်ဝဲဒၣ်ဒီးတီမီ, ပၣ်ဃုာ်ဒီးတၢ်ခိတၢ်သွဲအကစၢ်သ့ၣ်တဖၣ်န့ၣ် အသုဝဲသ့ၣ်တဖၣ်န့ၣ်ဒီး ပၣ်ဃုာ်စ့ၢ်ကီးဒီးယိၤသုးဖးကံၣ်သ့ၣ်တဖၣ် ပာ်ဖျါထီၣ်ဝဲဒၣ်လၢဖီၣ်ချုးဝဲဒၣ်ကသံၣ်မူၤဘှီး လၢအဝဲဒၣ်ထံဆၢကီၢ်ဆၢ ဘူးကတုၤအဖျၢၣ်တကလီတခီန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢတၢ်ဂ့ၢ်တၢ်ကျိၤန့ၣ် စးထီၣ်ဝဲဒၣ်အသးလၢတီမီန့ၣ်ဒီး ပာ်ဖှိၣ်ထီၣ်လိာ်ဝဲဒၣ်အသးဒီးတၢ်ခိတၢ်သွဲအကစၢ် လၢအအိၣ်ဝဲဒၣ်လၢ တၢ်သမံသမိးအပဲတြီ, အခီပညီနအိၣ်လၢကီၢ်ပယီၤ နကဟဲနုာ်လီၤလၢယိၤကီၢ်န့ၣ်ဒီး နကဘၣ်ခီဖျိဝဲဒၣ် ယိၤကိးဝဲဒၣ်စူၤလၢကါကီမ့ၢ်နီၤ, ဘၣ်ဘျီန့ၣ် ဟဲတီၣ်ဒီးတၢ်ဖိတၢ်လံၤန့ၣ်ဒီး ပှၤကကွၢ်တၢ်ဖိတၢ်လံၤသ့ၣ်တဖၣ်န့ၣ်မ့ၢ် ဘၣ်တၢ်သိၣ်တၢ်သီမနုၤမတၤက့ဧါ, ပာ်ဖှိၣ်ထီၣ်အသးဒီးတီမီ အဝဲသမံသမိးဝဲဒၣ်တၢ်ဖဲ တၢ်ရ့လိာ်မုာ်လိာ်အတိၤ တိခိၣ်တဘိ လၢဝ့ၢ်မဲဆီးဒီးရၤမတံအဘၢၣ်စၢၤန့ၣ်လီၤ. ဒီးဖဲန့ၣ်န့ၣ်ဒီး တဲဝဲဒၣ်ထံၣ်ဘၣ်ဝဲဒၣ်ကါတဆိ ဟဲတီဝဲဒၣ်တၢ်ဖိတၢ်လံၤတနီၤ ဟဲနုာ်ဃီၤဝဲဒၣ်လၢဝ့ၢ်မဲဆီးအပူၤ, ဖဲန့ၣ်ဒီးကါတဘ့ၣ်န့ၣ် အနီၣ်ဂံၢ်န့ၣ် ကွဲးလီၤဝဲဒၣ် KYN 7 5M 2628 Toyota Dyna ဖဲန့ၣ်န့ၣ်ဒီး အဝဲပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ကွၢ်ဝဲဒၣ်လၢကါတဘ့ၣ်န့ၣ် အလီၢ်ခံအိၣ်ဒီး box ယိၤကိးဝဲဒၣ်လၢ กล่องพัสดุแบบลัง วางมาด้วย ပာ်ဒီး box အိၣ်ဝဲဒၣ်လၢအကါလီၢ်ခံဖဲန့ၣ်န့ၣ်, ဝံၤဘျီန့ၣ်ဒီး တၢ်ခိတၢ်သွဲကစၢ်န့ၣ်ဒုး အကဘၣ်အိးထီၣ်ကွၢ်ဝဲဒၣ်မး, မ့ၢ်အိၣ်ဒီးတၢ်ပီးတၢ်လီတၢ်ဖိတၢ်လံၤလၢတလၢာ်တၢ်ခိတၢ်သွဲဘၣ်, အိၣ်တခါခါစ့ၢ်ကီးဧါ, ဝံၤဘျီန့ၣ်ဒီးဃ့ဝဲဒၣ်အခွဲး ဃ့အိးထီၣ်ကွၢ်ဝဲဒၣ်လၢ box တဖျၢၣ်န့ၣ်အပူၤ, ဖဲန့ၣ်န့ၣ် တဲဝဲဒၣ်ထံၣ်ဘၣ်ဝဲဒၣ်ကိၣ် ယဲလံၤ ပာ်လီၤဃာ်ဝဲဒၣ်အသးလၢ box တဖျၢၣ်န့ၣ်အပူၤ, ဝံၤဘျီန့ၣ် လၢကိၣ်ယဲလံၤအဖီလာ်န့ၣ်ဒီး အိၣ်ကဒီးဒီးတၢ်ဘိၣ်သ့ၣ်တဖၣ်ဒံး, တၢ်ဘိၣ်န့ၣ် အဝဲဒၣ်အလွဲဘျူ လၢဘၣ်တၢ်ဘံတံၢ်ဃာ်အီၤတကဒိၣ်န့ၣ် ယဲၢ်ဘိၣ် ယဲၢ်ဘိၣ်ကလး ခဲလၢာ်န့ၣ်ဒီး တဲဝဲဒၣ် အိၣ်ဝဲ 222 ဘိၣ်, အိးထီၣ်ဝဲဒၣ်လၢတၢ်ချၢထံၣ်န့ၣ် တိဝဲဒၣ်ကသံၣ်မူၤဘှီးအဖျၢၣ်ခဲလၢာ် 79752 ဖျၢၣ်, 79752 ဖျၢၣ်န့ၣ်လီၤ. ဒီးလၢခံန့ၣ်ဒီး သ့ၣ်ညါဘၣ်ဝဲဒၣ်ပှၤလၢအနီၣ်ကါန့ၣ် အမံၤဝဲဒၣ်လၢ Mister သန်းထွန်း အသးအိၣ်ဝဲဒၣ်အနံၣ် 50 မ့ၢ်ပှၤကီၢ်ပယီၤဖိ, ဒီးတဲဝဲဒၣ်ပှၤဝဲအံၤ အမဲာ်ဒီးဘျီၣ်တခီ, အစုဒီးတူာ်ကွံာ်ဝဲဒၣ်တခီန့ၣ်လီၤ. အစုလၢအထွဲတကပၤလီၢ်ဆိ တူာ်ကွံာ်ဝဲဒၣ်တခီ တဲဝဲဒၣ်ကကန့ၣ် ယဆိကမိၣ်သးဒီး အဝဲဒွးဝဲဒၣ်လၢ မ့ၢ်ဆၢၣ်သၢအီၣ်ဝဲဒၣ်ပှၤမဲာ်ဘျီၣ်စုတူာ်ကကအံၤန့ၣ် မ့ၢ်ပှၤ ပကတဲကလဲၣ်ဃီလဲၣ် ပှၤတစူးစဲဘၣ်မး ယိၤတဲဝဲဒၣ် ဘၣ်တဘၣ်ပှၤတပာ်သူၣ်ပာ်သးဘၣ်ကကန့ၣ်န့ၣ် မ့ၢ်ဝဲသ့ဧါပှၤတဂၤ လီၢ်ခၢးဝဲဖးဘျဲဘျးဝဲတီၢ်တကျါဒီး ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢဖဲပှၤဃိသမံသမိးဝဲဒၣ် Mr Than Tun အခါန့ၣ် ဖဲန့ၣ်န့ၣ်ဒီး ပှၤအိၣ်တဂၤကိးဃီၤဝဲဒၣ် phone လၢ Mr Than Tun အအိၣ် ဝံၤဘျီန့ၣ် တဲဝဲဒၣ်လၢယိၤကျိာ် ကွဲးဝဲဒၣ်ကကးအံၤ ในขณะทำการตรวจค้นจับกุม มีโทรศัพท์โทรเข้ามาทางมิสเตอร์ตันทงรับสาย ปลายสายพูดว่า ทำไมช้าจัง เมื่อไหร่ของจะมาถึง ဖဲအဝဲပှၤသမံသမိး Than Tun အခါန့ၣ် အဝဲ phone သီၣ်ထီၣ် ဝံၤဘျီန့ၣ်ဒီး Than Tun ဒီး ပှၤကိးလၢ phone ဒီး အဝဲဖီၣ်ဝဲဒၣ်န့ၣ် ဖီၣ်ဝဲဒၣ်ဝံၤဘျီန့ၣ်ဒီး လၢပှၤလၢအတဲတၢ်ဒီးအီၤတဂၤန့ၣ် တဲဝဲဒၣ် ဒီးတၢ်န့ၣ်ကပှဲၤရၤလဲၣ် နဟဲကတုၤဆံးယံာ်လဲၣ် ထဲန့ၣ်လီၤ တဲဝဲဒၣ် ပှၤဘၣ်မူဘၣ်ဒါဃီဒၣ်အနၢ်တဒ့ချ့လီၤယံၤဒီး ဝံၤဘျီထံၣ်ဃီန့ၣ် မၢဝဲဒၣ် Than Tun န့ၣ် နီၣ်ကါလဲၤဃီ တၢ်လီၢ်လၢသုကထံၣ်လိာ်သးလီၤန့ၣ်လဲၤ တဲဝဲဒၣ် လဲၤဝဲဒၣ်ကပှဲၤကပှဲၤပှဲၤဖဲန့ၣ်န့ၣ် ဖဲ area ဖဲ တိၤခိၣ်ထီတၢ်တခွ့ၣ်တၢ်တခိၣ်န့ၣ်လီၤ. ဖဲန့ၣ်န့ၣ် ပှၤဘၣ်မူဘၣ်ဒါပာ်ဖျါထီၣ်ဝဲဒၣ်တဲဝဲ จนมีรถเชฟโรเลตรุ่น All Loader เจ็ดที่นั่ง สีดำ တဲဝဲဒၣ်ဖဲန့ၣ်န့ၣ် ထံၣ်ဘၣ်ဝဲဒၣ်ကါ Chevrolet လီၢ်ဆ့ၣ်နီၤနွံဘ့ၣ် တခိၣ်ဟဲပၢၢ်ထီၣ်ဝဲဒၣ်န့ၣ်လီၤ. ဒီးကါဝဲန့ၣ် မ့ၢ်ကါလၢအလံာ်အလဲၢ် အိၣ်ဝဲဒၣ်လၢဝ့ၢ်ဘီကီး ဟဲနီၣ်ဃီၤဝဲဒၣ် ဟဲဝဲဒၣ်ဆူ Mr Than Tun အအိၣ်န့ၣ်လီၤ. တဲဝဲဒၣ်ကကန့ၣ် ဒီးအကျဲပကတၢၢ်ဝဲဒၣ်န့ၣ် ဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ပှၤဘၣ်မူဘၣ်ဒါပစှီၤတံၢ်ဃာ်ဝဲဒၣ်ဒီးယိၤလၢကဟဲဟံးတၢ်ဖိတၢ်လံၤတဂၤ ဒီး Than Tun ခဲလၢာ်တပျၢ်ဃီ, ဒီးယိၤတဂၤန့ၣ်ဒီး ကိးအကွဲးလီၤဝဲဒၣ်အမံၤတကုာ်လီၤ, အမံၤလၢ နၢဖၣ် တဲဝဲဒၣ်, အမံၤန့ၣ်ဒုးကအိၣ်ဒံးမး တၢ်မ့ၢ်တၢ်ကွဲးဘံၣ်ကွဲးဘၢဝဲဒၣ်, အသးအိၣ်နံၣ် 50 က့လီၤ, အနံၣ်န့ၣ် တမီၣ်ဃီဝဲဒၣ်လၢ Than Tun န့ၣ်လီၤ, ခံဂၤန့ၣ် အနံၣ် 50 ဒ်သိးသိးကလးန့ၣ်လီၤ. အဃိန့ၣ် တဲဝဲဒၣ် ပှၤဖီၣ်ဝဲဒၣ် Than Tun ဒီး နၢဖၣ် ခံဂၤလၢအံၤ တဘျီဃီကလးန့ၣ်လီၤ. တၢ်ကစီၣ်န့ၣ်ကွဲးက့ၤဝဲဒၣ်လၢအကတၢၢ် တဲဝဲဒၣ်လၢ ဘၣ်တၢ်သမံသမိး ဒီးသံကွၢ်သံဒိးဝံၤလီၤ ပှၤဖီၣ်ဝဲဒၣ်ခံဂၤလၢာ်တဘျီဃီ, ဝံၤဘျီန့ၣ်ဒီး ဘၣ်တၢ်မၤနီၣ်မၤဃါဃာ်ဝဲဒၣ် ကသံၣ်မူၤဘှီးသ့ၣ်တဖၣ် အနီၣ်ဂံၢ်နီၣ်ဒွး, ဝံၤဘျီ ဘၣ်တၢ်လဲၤကၠီၤဆူမဲဆီးပၢၤကီၢ်ရူၢ် ဒ်သိးဒီးပှၤကလိာ်ဘၢလိာ်ကွီၢ်ကဒီးအီၤ ဆူမဲာ်ညါတပတီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်ဝဲဒၣ်သးဖဲတၢ်တနံၤညါအံၤ လၢဝ့ၢ်မဲဆီးန့ၣ်လီၤ. ဒီးမၤတဘၣ်ဘၣ် တၢ်လၢတၢ်လုၢ်အီၣ်သးသမူအံၤဒုးကမၤဝဲဒၣ်အါမံၤအါမျိုးလီၤ. ဘၣ်ဆၣ်သနာ်က့ဒီး တၢ်လၢအကမၣ်တၢ်သိၣ်တၢ်သီန့ၣ်ဒုး ကသံၣ်ကသီဒုး ယဆိကမိၣ်သးလၢထံကီၢ်လၢအဟ့ၣ်တၢ်ခွဲးတၢ်ယာ်ဒုးတအိၣ်နီတဘ့ၣ်ဘၣ်. မ့ၢ်ထံကီၢ်မ့ၢ်တၢ်တခါလၢထံကီၢ်ကိးဘ့ၣ်ဒဲးတြီဝဲဒၣ် တဟ့ၣ်ဝဲဒၣ်အခွဲးဘၣ်န့ၣ်လီၤ. မ့မ့ၢ်ထံကီၢ်ဒ်သိးဒီး ပသ့ၣ်ညါ Singapore ဒုးပှၢ်တန့ၢ်ဘၣ်နၤ, Singapore န့ၣ်ထဲလၢ ဘၣ်ဘျီဘျီ ပံၤဝါပကိးလၢ heroin အကမူၣ်အကဖ့ဘၣ်န့ၣ် ပှၤဒိသံကွံာ်တၢ်ရဲၣ်လီၤ. ပှၤတဟ့ၣ်အခွဲးနီတစဲးဘၣ်. အဃိသတးဒီး ယဆိကမိၣ်သး မ့မ့ၢ်အဖျၢၣ်ပှဲၤန့ၣ်ဒုးတမူဘၣ်လၢၤဘၣ်. မ့မ့ၢ်လၢ Singapore ကီၢ်ဒီးပှၤဒိသံတၢ်ရဲၣ်လီၤ. မ့မ့ၢ်လၢယိၤကီၢ်ဒုးတဲတဘၣ်ဘၣ်, နဂဲၤကလံၣ်တၢ်မူၤတၢ်ရၤ အကွဲးမ့ၢ်ဘၣ်မ့ၢ်လီၤအဃိန့ၣ်ဒုးဘၣ်တဘၣ်ဒီး အဝဲနကထူၣ်ဖျဲးသ့, ဒီးမ့မ့ၢ်လၢ Mr Than Tun န့ၣ်ဒုး အမဲာ်ဘျီၣ်ပၠးတပၤ အစုဆွဲတပၤတိၢ်ပၠးဒီး အဃိသတးဒီးန့ၣ်ဒီး ဘၣ်တဘၣ် အဝဲသကဲးပဝးမ့ၢ်ဂ့ၤဖဲအိၣ်လၢဃိာ်ပူၤခါဒီး တၢ်သးကညီၤလၢအဂီၢ်ကအိၣ်ဒံး, တၢ်သးကညီၤလၢအဂီၢ်ကအိၣ်ဒံးဒီး ဘၣ်တဘၣ်အဝဲကထူၣ်ဖျဲးဘၣ်ဒံးသ့န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကဲထီၣ်ဝဲဒၣ်အသးလၢဝ့ၢ်မဲဆီး တၢ်ဖီၣ်ဝဲဒၣ်ကသံၣ်မူၤဘှီးခဲလၢာ် 77,752 ဖျၢၣ်န့ၣ်လီၤ. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.